ကျိၣ်ကျိၣ်ကျိၣ်, ယိၤကျိၣ်နီၤ. မ့ၢ်လၢပကျိၣ်လၢထံလၢသီဒူၣ်န့ၣ်, ပဝဲပှၤကညီကျိၣ်န့ၣ် မ့ၢ်အါမးသးယၤ, သးယၤ, အတၢ်န့ၣ် အိၣ်ဒီး ဒ့ၣ်လွံၢ်ဘ့ၣ်ယနၤ တဘ့ၣ်, ခံဘ့ၣ်, သၢဘ့ၣ်, လွံၢ်ဘ့ၣ်, ဒ့ၣ်ဂၤ, တ့ဝဲဒၣ် တလီၤဂာ်ဒ်ပသ့ဘၣ်. ကျိၣ်ကျိၣ်ကျိၣ် ပကဲကီၢ်ပယီၤလၢကပၤ, ကပၤန့ၣ်မၤသးယတဲနီၤ. ယိၤကျိၣ်နီၤ, ပဝဲပှၤကညီကျိၣ်န့ၣ် ကကယံာ်လဲၣ် အိၣ်ဒီးဒ့ၣ်လွံၢ်ဘ့ၣ်လီၤလၢ ပမၤလိဘၣ်ကျိၣ်အဂ့ၢ်န့ၣ်, အဒ်သိး မ့ၢ်ဒၣ်ဒ်သိးသိးလီၤ. တၢ်ခါထးဒီကျီၢ်မးဆိသးစုဘီဂၤ, ပကကွၢ်ပယီၤလၢအကူပူၤစဲး, အဒ်သိးအကဲကၤတံၤ ဝဲတ့ထး, ဝဲတ့ထး ထးသးပူၤန့ၣ် သးပူၤလီၤဘၣ်, ဝဲတ့ယီၢ်ဒ့က့ၢ်ထီၣ်န့ၣ်တစဲးလီၤ ကဲထီၣ်ဝဲဒၣ်လၢကျိၣ်န့ၣ်, ကျိၣ်န့ၣ် ဝဲတ့ယါလီၤမး, ကၤတံၤဘိစတဲန့ၣ်လီၤ, ပှၤမၤဘံၣ်တးန့ၣ် ယီၢ်ဒ့တစဲး, ကဲပကဒိပၠးဘၣ်ဒံး, ကသီၣ်ယၤလဲၣ်, ဒိၣ်န့ၣ်ပှၤမ့ၢ်တဲ, ပမၤလိဘၣ်ကျိၣ်အဂ့ၢ်န့ၣ် အသီၣ်တၢ်လဲၣ် မျိုးမျိုး ပှၤ, အသူအီၤကလုာ်ကလုာ် ယတဲတဘၣ်ယဘၣ်. အသီၣ်ဒ်သိးကၤဒံဘိလီၤ, 100% န့ၣ်, နတီၢ်ကၤဒံဘိနၤသ့ၣ်အသီၣ်ယၤဒၣ်. သီၣ်တအဲၣ်ဒိၣ်ပသ့ဘၣ်, နကျိးတၢ်စုယၤသီၣ်ဒိၣ်ဘၣ်. ကျိၣ်ကျိၣ် ပှၤကညီန့ၣ်, နီတယၢ်လိၤန့ၣ် အိၣ်ဒီးကျိၣ်က့ၤလီၤ. မ့ၢ်ပှၤကညီနီတယၢ်ကျိၣ်တဖျၢၣ်န့ၣ် ကလဲၣ်ဒိးတဘၣ်ဘၣ်. ကဲတၢ်လၢ အလီၤစ့ၣ်ဝံၤစါန့ၣ် ကျိၣ်န့ၣ် ပဖိသၣ်ဂၤပတထံၣ်ဘၣ်ကြီကြီဘၣ်ဒံးဧါ. တၢ်ဘျုးတၢ်ဖှိၣ်ကိးဒံကိးဂၤ.